ယၤဝတံၣ်ကီၢ်ခီ ပသံၣ်ကီၢ်ဆၣ် ကမျၢၢ်တနီၤလၢအိၣ်ဖဲ ချောင်းသာ ပီၣ်လဲၣ်နံၤတဖၣ် ဘၣ်ယိၣ်ဝဲလၢတၢ်ဒိးကကဲထီၣ်အဃိ စးထီၣ်သူၣ်လီၤသိးကျဲလံအဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤကမျၢၢ်အအိၣ်န့ၣ်လီၤ. လၢထံကျဲ မကျီးဇင်သဝီလၢအိၣ်စီဆှံယံၤဒီး ချောင်းသာ ပီၣ်လဲၣ်နံၤထဲဒၣ် 30 မိုင်ဘျဲၣ်အံၤ ရခိုင်သုးမုၢ်ဒိၣ် AA ဒီးသုးပာ်ဖှိၣ်တဖၣ် နုာ်လီၤဒုးဝဲဝံၤအလီၢ်ခံ တၢ်ဘၣ်ယိၣ်တဖၣ်အဃိ သူၣ်က့သးပှၢ်ဒီးပှၤလၢကျိၣ်စ့အိၣ်တဖၣ် သူၣ်လီၤသိးကျဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. အခဲအံၤ ပှၤတၢ်အိၣ်တၢ်ယၢၤတဖၣ် စးထီၣ်သူၣ်အသးလံန့ၣ်လီၤ. အဝဲသ့ၣ်တဖၣ်မ့ၢ်တသူၣ်အသးသနာ်က့ တၢ်ဂ့ၢ်ကီတအိၣ်ဘၣ်. ဟးထီၣ်လၢသိလ့ၣ်ဃဲၤကနၣ်သ့န့ၣ်လီၤ. ပှၤမၤအီၣ်မူၤစ့မူၤဂီၤအါတက့ၢ်န့ၣ် စးထီၣ်သူန့ၢ်ဝဲပှၤသူၣ်က့သးပှၢ်တဖၣ်အလီၢ်ကျဲလံအဂ့ၢ် လီၢ်ကဝီၤပိာ်ခွါလၢတအဲၣ်ဒိးပာ်ဖျါအမံၤတဂၤတဲဝဲန့ၣ်လီၤ. ဖဲအပူၤကွံာ်စးသီအတီၢ်ပူၤ တၢ်ဒိးကဲထီၣ်ဖဲမကျီးဇင်သဝီန့ၣ် တၢ်နၢ်ဟူဘၣ်ကျိဖးဒိၣ်အကလုာ်ကလုာ်တဖၣ်အဃိ ပှၤလီၢ်ကဝီၤဖိတဖၣ် ဘၣ်ယိၣ်တၢ်ဒိၣ်ထီၣ်ဝဲန့ၣ်လီၤ. သုးကီၣ်ကးအသုးန့ၣ် လၢဝ့ၢ်ချောင်းသာ နီၣ်ဂံၢ် 7 ကဝီၤဒ့ ဖျၢၣ်ထူပျီဒီး စကၤဝၤကစၢၢ်ခိၣ်အဖီခိၣ် ကမၤဝဲတၢ်ခီၣ်ဆၢဒုးတၢ်အဂီၢ် တၢ်ကစီၣ်ဟးထီၣ်ဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. အိၣ်ထဲဒီးကျးလၢအိၣ်ဖဲချောင်းသာ ပီၣ်လဲၣ်နံၤတဖၣ် တၢ်သူတကးတံာ်အဂီၢ် သုးကီၣ်ကးဟ့ၣ်တၢ်ဆီၣ်သနံး တဲပျံၤတဲဖုာ်ဃာ်ဝဲအဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤဖိတဖၣ်အအိၣ်န့ၣ်လီၤ.